တနံၤညါန့ၣ် ကဲဝဲဒၣ်မုၢ်ဘူၣ်နံၤနီၤ, Saturday, လါ March 14 သီ, အိၣ်ဒီးမ့ၢ်ချံမ့ၢ်ဒါဒီး ဟးကွၢ်ဒီး YouTube ဒီး, ကွၢ် YouTube ဒီး, အဝဲဒၣ် ပထံၣ်ဝဲဒၣ်ယိၤသ့ၣ်တဖၣ်န့ၣ် လဲၤဟးလၢထံဆၢကီၢ်ဆၢဒီး ပာ်လီၤဝဲဒၣ် ကီၢ်သူလ့ၤ, ပာ်လီၤဝဲဒၣ်ကီၢ်သူလ့ၤ ပှၤကွဲးလီၤဝဲဒၣ် Welcome to ကီၢ်သူလ့ၤဒီး, ယကွၢ်န့ၣ်တဘျီတခီၣ်ဒီး ကဲတၢ်ဘျုးတၢ်ဖှိၣ်တခါယံၤ မ့ၢ်မ့ၢ်လဲၣ် ပှၤလဲၤလီၤဒီး ပှၤထံၣ်ဝဲဒၣ်အကီၢ်သူလ့ၤ, တဘျီညါအံၤထံၣ်လၢယိၤနာ်က့န့ၣ် အကျဲးစၢးသူဝဲတၢ်ကတိၤလၢကီၢ်သူလ့ၤမး, တကးဝဲဒၣ်ခီမီန့ၣ်ဒီး ခီဖျိလၢထံၣ်ဝဲဒၣ်တၢ်ပနီၣ် science သ့ၣ်တဖၣ်မးနီၤ, ဒီးအဂၤတမံၤအီၤဒ်န့ၣ် တဲစ့ၢ်ကီးလၢ ခီဖျိလၢပှၤဘိးဘၣ်ရၤတၢ်သဘျ့အဃိဒီး တဲစ့ၢ်ကီးဝဲဒၣ်လၢပှၤကညီန့ၣ် ထုးဖးသးဒီးကီၢ်ပယီၤ ပယီၤယါန့ၣ်မးနီၤ, နာ်က့အီၤဒ်ဒီး တၢ်ဒ်အလီၤလၢတၢ်ကစီၣ်အသိးဒီး တဲဝဲယါန့ၣ်လီၤမး, နီၢ်ကီၢ်ဒ်ဒီး ပှၤလၢအကမၤထံမၤကီၢ်ဒူၣ်ဂီၤဒ်အအိၣ်စှၤလီၤမး, ပှၤလၢကအိၣ်ဃုာ်ဃုာ်ဒီးပယီၤဒူၣ်ဂီၤဒ်ဒီဒူၣ်ဒီထၢမး, အဃိဒ်န့ၣ် အဝဲကဲဝဲတၢ်တခါ တၢ်လီၤဆိကမိၣ်တခါယံၤမး လၢယိၤတဂၤလဲၤဟးဝဲဒၣ်လၢသီလဲၤထၣ် လၢသူမှဲထၣ်, လၢသူမှဲထၣ်ဒီး လဲၤဟံးလဲၤဒိဝဲတၢ်ဂီၤကွဲးလၢ Welcome to ကီၢ်သူလ့ၤမးနီၤ, အဝဲန့ၣ်ဘၣ်ဃးလၢ ပှၤကညီတၢ်အိၣ်သး ဒီးပမ့ၢ်ကွၢ်က့ၤလၢပှၤကညီတၢ်အိၣ်သးလၢကီၢ်သူလ့ၤပဒိၣ်လၢအဒိးဝဲဒၣ်ပဒိၣ်ခါတဒူၣ်န့ၣ်, အကဘၣ်ဃုစ့, ဃုစ့မ့ၢ်န့ၢ်ဒီးန့ၣ် အကဘၣ်မၤထီၣ်သုး, အဃိန့ၣ် ပှၢ်တၢ်ညါဒၣ်န့ၣ် ဖးကီညါဒၣ်န့ၣ်, အခီမးန့ၣ် ခဲခဲအီၤဒ်န့ၣ် ပှၤကညီဒ်န့ၣ် နီၣ်ဂံၢ်နီၣ်ဒွးဒီးလီၤစှၤ, ဘျီဒီးအလီၤအဝဲအသၢမုၢ်သၢဖးဘၣ်အဖုအါ, အဃိန့ၣ်ဒီး ကီၢ်သူလ့ၤပဒိၣ်န့ၣ် ယကွၢ်န့ၣ် ဒ်သိးအသုးကအါထီၣ်အဂီၢ်န့ၣ် အကဘၣ်ဃုစ့ဒီးအကဘၣ်ငါသုးလီၤ. ကမၤဒ်သိးလၢ BGF KNA မၤဝဲန့ၣ်ဘၣ်, KNA န့ၣ် ဝဲမ့ၢ်လဲၤကဲသုးတဂၤ ဟ့ၣ်ဝဲ 3 မၢတဘု တလါ 3 မၢတဘုသးတထၢၣ်န့ၣ် အဝဲန့ၣ်ဘၣ်, ကီၢ်သူလ့ၤပဒိၣ်န့ၣ် ကဘၣ်မၤဝဲပတီၢ်လၢန့ၣ် ကဘၣ်မၤဝဲဒၣ်လၢန့ၣ်မးလီၤ, အသုးကအါထီၣ် ဒီးခဲခဲန့ၣ် ပှၤကညီဖိဒ်ဒီးအနီၣ်ဂံၢ်စှၤ, အဃိန့ၣ် ယကွၢ်ထံကီၢ်လၢ ထံကီၢ်လၢနမ့ၢ်ငါသုး နမ့ၢ်ငါဝဲဒၣ်သုးန့ၣ် အိၣ် Bangladesh တဘ့ၣ် ဒီးတရူးတဘ့ၣ် တရူးကီၢ်ခံဘ့ၣ်န့ၣ်လီၤ နငါသုး, နမ့ၢ်ငါသုးအီၤဒ်န့ၣ် တရူးဒ်နမ့ၢ်ဘၣ်ငါဒီးအပှ့ၤဒိၣ်, မ့ၢ်လၢ Bangladesh န့ၣ် အပှ့ၤဘၣ်လီၤ, နာ်က့ဒီးတၢ်ဂ့ၢ်ကီအိၣ်ဒီးလၢ Bangladesh အီၤဒ်န့ၣ် နမ့ၢ်ငါပှၤ Bangladesh ဟဲကဲဝဲကီၢ်သူလ့ၤသုးန့ၣ် အ Bangladesh န့ၣ် အါတက့ၢ်လၢကဲဝဲဒၣ် Muslim လီၤ, အဝဲဒၣ်န့ၣ် လၢပှၤတနီၤနီၤအဂီၢ်ဒီး ဘၣ်သ့ၣ်သ့ၣ်ဒီး ကကဲတၢ်ကီတၢ်ခဲ, အဝဲန့ၣ် နာ်က့ Bangladesh န့ၣ် အပှ့ၤဘၣ်, မ့မ့ၢ်နမ့ၢ်ကွၢ်သိးလၢ အဝဲဒၣ်တရူးအီၤဒ်န့ၣ် ဒုးတလိၣ်ဘၣ် အဝဲန့ၣ်ဖဲကတိၤလီၤ, အဝဲန့ၣ်ဒ်န့ၣ် အပှ့ၤဒိၣ် တရူးအီၤန့ၣ် အပှ့ၤဒိၣ်, အဃိန့ၣ် ကသူၣ်ထီၣ်ထံကီၢ်တဘ့ၣ်န့ၣ် နသုးန့ၣ်ဘၣ်လၢအကလီၤမးလီၤ, အကလီၤဒုး မ့ၢ်သုး ကီၢ်သူလ့ၤပဒိၣ်န့ၣ် သုးမ့ၢ်ထီၣ်ဘးတကလီၤဒုး အမၤတၢ်ကသ့တဘျုးမံၤမး ဆိကမိၣ်န့ၣ် ပှၤယူးယီၣ်ပာ်ကဲအီၤကအါထီၣ်မး, ဆၢကတီၢ်ခဲအံၤဒုး အိၣ်ဒၣ်တၢ်လၢနမၤတၢ်ဘၣ်ဂ့ၤကမၣ်ဂ့ၤ နသုးမ့ၢ်အိၣ်မ့ၢ်အါန့ၣ်ဝံၤလီၤမး, ခီမီနမၤတၢ်မ့ၢ်ဘၣ် မ့ၢ်ဘၣ်နာ်က့သ့ၣ်ဂ့ၤန့ၣ် နသုးအိၣ်မ့ၢ်စှၤပှၤတပာ်ကဲနၤဘၣ်, ခီမီနမၤတၢ်မ့ၢ်တဘၣ်ဘၣ်နာ်က့န့ၣ် နသုးအိၣ်မ့ၢ်အါန့ၣ် ပှၤပာ်ကဲနၤလီၤမး တၢ်အိၣ်သးလၢယါန့ၣ်, မ့ၢ်ကွၢ်လၢဟီၣ်ခိၣ်ချၢတၢ်အိၣ်သးဒ်သိးလၢနသုးအိၣ်ဘၣ်အါ, သုးဂၤတဘၣ်အါ နတၢ်စုကဝဲၤမ့ၢ်ဂ့ၤန့ၣ် ပှၤပာ်ကဲနၤလီၤမး နမၤတၢ်ဘၣ်ဂ့ၤတဘၣ်ဂ့ၤန့ၣ်, အဝဲန့ၣ်တၢ်တခါန့ၣ် အဃိန့ၣ် ကီၢ်သူလ့ၤပဒိၣ်န့ၣ် ခဲခဲန့ၣ် ဒ်အသုးကအါထီၣ်အဂီၢ်န့ၣ် အကဘၣ်ဃုစ့ဘျီဒီး သုးဒီးကဘၣ်ငါဝဲမးလီၤ သုးအါထီၣ် မ့မ့ၢ်တဃုစ့ဘၣ်, မ့ၢ်တမၤထီၣ်သုးဘၣ်ဒီး ပှၤတပာ်ကဲသုသ့ၣ်ဘၣ် ပှၤတပျံၤသုသ့ၣ်ဘၣ်မး တဲဒၣ်ကတိၤလၢလၢာ်န့ၣ်, အဃိန့ၣ် ပှၤကညီဖိဒုး မ့ၢ်လီၢ်ကီၢ်ထံသဘျ့ကီၢ်သဘျ့ဒုး နဘၣ်ဃုစ့, ဒီးနဘၣ်ဃုအါထီၣ်ဝဲဒၣ်ကီၢ်သူလ့ၤသုးလီၤမး အဝဲန့ၣ်တခါဒီး ပမ့ၢ်ကွၢ်စ့ၢ်ကီးလၢ တၢ်လၢကီၢ်ပယီၤတၢ်အိၣ်သးန့ၣ် နဝံထီၣ်သးကန့ၢ်အဂီၢ်န့ၣ် နကဘၣ်မၤတၢ်ပျံၤတၢ်ခးလီၤ. အဝဲန့ၣ်ကဘၣ်ပျၢ်တပှၢ်လၢ တၢ်လၢတၢ်ဂၢၢ်တၢ်ကျၢၤမ့ၢ်အိၣ်မးန့ၣ် နဝံထီၣ်သးန့ၢ်လီၤ. တၢ်ဂၢၢ်တၢ်ကျၢၤမ့ၢ်တအိၣ်န့ၣ် နဝံထီၣ်သးတန့ၢ်ဘၣ်. အဝဲန့ၣ် တၢ်ဂၢၢ်တၢ်ကျၢၤမ့ၢ်အိၣ်မးဒီး နမၤမုၢ်ကျိၤဝဲၤကွာ် နမၤတၢ်တခါခါကသ့. တၢ်ဂၢၢ်တၢ်ကျၢၤမ့ၢ်တအိၣ်ဘၣ်န့ၣ် နမၤတသ့နီတမံၤဘၣ်န့ၣ် အကဲထီၣ်တၢ်ကီတၢ်ခဲဒီဒူၣ်မးတၢ်န့ၣ်. အဃိန့ၣ် မ့ၢ်တၢ်တခါလၢ ဘၣ်ဆိကမိၣ်ယံၤမးတၢ်ဒ်န့ၣ်. အဃိန့ၣ် နသုးမုၢ်သံၣ်ဘိမ့ၢ်တအိၣ်ဘၣ် ဒီးတၢ်ဂၢၢ်တၢ်ကျၢၤမ့ၢ်တအိၣ်ဘၣ်အီၤဒ်န့ၣ် နပှၤန့ၣ် အကါထီၣ်နမၤအိၣ်ကလီစှၤ, နပှၤမ့ၢ်စှၤအီၤဒ်ဒီး ပှၤတယူးယီၣ်ပာ်ကဲနၤဘၣ်န့ၣ်, အိၣ်တၢ်ဝဲန့ၣ်, နပှၤမ့ၢ်စှၤအီၤဒ်ဒီး ပှၤတပျံၤဝဲနၤဘၣ် ပှၤတပာ်ကဲနၤဘၣ်န့ၣ်, အယသိးကီၢ်သူလ့ၤပဒိၣ်မၤတၢ်ခဲအံၤဘၣ်လီၤ. ကီၢ်သူလ့ၤပဒိၣ်ဘိးဘၣ်တၢ်သဘျ့မ့ၢ်ဂ့ၤ ဆၢလၢထံသဘျ့ကီၢ်သဘျ့န့ၣ်ဘၣ်, အဂ့ၤလၢပှၤကညီအဂီၢ်လီၤ. ဘၣ်ဆၣ်သနာ်က့ အပှၤစှၤအဃိန့ၣ် ပှၤတပာ်ကဲအီၤဘၣ်, ပှၤတပျံၤအီၤဘၣ်, တဲဒၣ်ကတိၤလၢန့ၣ် ဒ်လၢအဒိကီၢ်သူလ့ၤပဒိၣ်အသုးမုၢ်တုၤလၢတကလီၢ်ဘျီဒီး ယဆိကမိၣ်န့ၣ် ပှၤကပာ်ကဲအီၤဒီးပှၤကပျံၤအီၤလီၤမး, တဲဒီး ခဲကဲအီၤဒ်နမ့ၢ်တဲအီၤဒ် ကီၢ်သူလ့ၤပဒိၣ်ဒီးအိၣ်ဒၣ်ခံဂၤသၢဂၤ, ခီဖျိန့ၣ် တဲဝဲဒၣ် အစုတအိၣ်ပျၢ်တအိၣ်ဘၣ်မး အဃိန့ၣ် ပှၤတပာ်ကဲဘၣ်. အဃိန့ၣ်ဒီးပှၤကညီဖိဒီး ဘၣ်သ့ၣ်ညါမး မ့ၢ်အဲၣ်ဒိးထံသဘျ့ကီၢ်သဘျ့န့ၣ် အသုးကဘၣ်အိၣ်ဘၣ်အါ, ဘၣ်ဆီၣ်ထွဲ ဘၣ်ဟ့ၣ်ဂံၢ်ဘါ, တသ့ဘၣ်သ့မးနီၤ. မ့ၢ်ဘၣ်ဃးလၢပှၤကညီတၢ်ဂ့ၢ် မ့မ့ၢ်လၢပယီၤတၢ်ဂ့ၢ်ဒီး တလိၣ်တဲပယီၤ နအိၣ်ဒၣ်ကအ့ၣ်လိာ်သးဖဲလဲၣ်. ပယီၤန့ၣ် နကွၢ်လၢဟံၣ်တၢ်စံၣ်စိၤတဲစိၤပူၤန့ၣ် ပယီၤအ့ၣ်လိာ်သးလၢ တချုးလၢကီၢ်လီၤဘၣ်ဟဲဒုးအီၤဘၣ် ကလၢပယီၤန့ၣ်. အဒိပယီၤစီၤပၤကိးဝဲ အောင်ဇေယျ န့ၣ် အောင်ဇေယျ လၢအအိၣ် ပယီၤကစီၤပၤလီၢ်ခံကတၢၢ်တဂၤန့ၣ် ပယီၤန့ၣ်နၢ်ကၠိလီၤ. ပှၤတတီၣ်ထီၣ်လၢစီၤပၤနီတဂၤ ပှၤကစၢ်တအီၣ်ထီၣ်သးလၢစီၤပၤလီၤ မၤသံမၤဝီတၢ်န့ၣ် အောင်ဇေယျ န့ၣ်. အဃိန့ၣ် ပယီၤအ့ၣ်လိာ်သးန့ၣ် တမ့ၢ်ကၠိခဲအံၤဘၣ် လၢညါလံၤလံၤလံ. အဃိန့ၣ် ပမ့ၢ်ပျးဒၣ်ပယီၤအခံန့ၣ် အိၣ်ဒၣ်ပှၤကညီဖိအံၤ အိၣ်ဒၣ်ကမၤသံမၤဝီလိာ်သးဒီး အကလီၤစှၤလီၤစှၤလီၤစှၤလီၤမး. အါထီၣ်တအိၣ်လၢၤဘၣ် အိၣ်လၢကလီၤစှၤလီၤ. အဝဲန့ၣ်ဘၣ်ဃးလၢကီၢ်ပယီၤတၢ်ဂ့ၢ် ဒီး က့ၤတဲကဒါက့ၤလၢတၢ်ဂ့ၢ်လၢ ဘၣ်ဃးပၠးန့ၢ်သုလီၢ်ခိၣ်အဂီၢ် သုမ့ၢ်ကွၢ်န့ၣ် ကီၢ်ပယီၤန့ၣ်အိၣ်လ့ၣ်န့ၣ်, ကီၢ်ပယီၤန့ၣ်အိၣ်လ့ၣ်န့ၣ် ကွၢ်တဘူးဘၣ်န့ၣ်, အဝဲန့ၣ်န့ၣ် တရူးကီၢ်, တရူးကီၢ်ဝဲန့ၣ် အိၣ်ဝဲဒၣ်လၢ တရူးကီၢ်န့ၣ် ဟဲကီးဝဲဒၣ်လ့ၣ် တရူးကီၢ်, တရူးကီၢ်တဘ့ၣ်တအံၣ်သးနါဘၣ်. အဝဲဒၣ်ဟဲကီးလ့ၣ်ကီး လ့ၣ်တရူးကီၢ်, တရူးကီၢ်န့ၣ်လဲၤကီးဝဲဒၣ်တုၤလ့ၣ်လဲၤကီး တုၤလ့ၣ်တရူးကီၢ်န့ၣ်လဲၤ, တရူးကီၢ်န့ၣ်ကွၢ်ဖးလဲၢ်မးနၤ, ကီၢ်တအံၣ်သးနါတပှၢ်တဘ့ၣ်ဘၣ် တရူးကီၢ်လဲၤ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  လဲၤဝဲဒၣ်လၢ လ့ၣ်န့ၣ် တရူးကီၢ်န့ၣ် လဲၤတုၤဝဲဒၣ်လ့ၣ်န့ၣ်, အဝဲန့ၣ်တရူးကီၢ်ဒီးရုရှားကီၢ်န့ၣ် အဘူးတၢ်လိာ်သးလီၤ. တရူးကီၢ် မူၤကလီးယါန့ၣ် ကီၢ်ဒံးဖးလဲၢ်ညါယဲ မူၤကလီးယါန့ၣ်, အဝဲန့ၣ်တရူးကီၢ်အံၤန့ၣ် ခဲခဲန့ၣ် တၢ်ဒုးကဲထီၣ်သးလၢ Iran ကီၢ်ဝဲဖဲ Iran ဖဲ အမဲရကၤဒီး Iran တဒါလိာ်သး အဝဲန့ၣ် သိဝီဒုန့ၣ် ဟးထီၣ်ဖဲ Iran ကီၢ်န့ၣ် ဒီဒူၣ်ယဲ, သိန့ၣ်အိၣ်ဖဲဒီဒူၣ်ယဲ, မ့ၢ်လီၤဒီးပှၤမ့ၢ်ဟဲလီၤဘၣ်ဟဲကျဲဝဲဒၣ်ဖဲသိ ဖဲကျဲပှၤဘၣ်ဟဲကျဲဖဲ, ဒီးခီဖျိလၢ Iran ပံးဝဲဒၣ် အတၢ်တဆူဂီၢ်ဒုန့ၣ်, Iran ပံးဝဲဒၣ်တၢ်တလိၣ်အဃိန့ၣ်, သိလၢ Iraq မ့ၢ်ဂ့ၤ လၢ Kuwait မ့ၢ်ဂ့ၤ လၢ Saudi Arabia မ့ၢ်ဂ့ၤန့ၣ်, အဝဲဒၣ် တဲလဲၣ် ဟဲဟးထီၣ်တညီဘၣ်. အဃိန့ၣ် တၢ်လၢသိဖဲရၢန့ၣ် အါတက့ၢ်ဟဲထီၣ်ဝဲကျဲ ဟးထီၣ်ကျဲလၢခံပာ်ဝဲ, ဟးထီၣ်လၢခံပာ်, ဒီးလၢတဒူၣ်အအိၣ်ဒီး Yemen ဒီး Houthi အိၣ်ဖဲဒီး Houthi တဒူၣ်န့ၣ် အဝဲအဲၣ်ဒိးပံးဝဲဖဲက့ၤ, အခီပညီန့ၣ် သိကျိခံဆူန့ၣ် တၢ်ပံးအီၤခံဆူလၢာ်, အဃိန့ၣ်ဒီး ကဲထီၣ်တၢ်ကီတၢ်ခဲလၢပှၤပှ့ၤသိပှၤသိဝဲန့ၣ်, ဖဲတဆူအီၤဒီးဝဲပံး, ဖဲတဆူအီၤဒီးပံး အသိအဃိန့ၣ် ခီဖျိလၢအမဲရကၤမ့ၢ်မၤဝဲန့ၣ် ပံးဝဲကျဲအဃိန့ၣ် အသိန့ၣ် ပဘၣ်လဲၤတရူးကီၢ်န့ၣ် တၢ်လၢတရူးကီၢ်န့ၣ် ထံကီၢ်တဘ့ၣ် တပြဲၣ်သ့ၣ်နီၤထံကီၢ်တဘ့ၣ်ဘၣ် သိတအိၣ်ဘၣ် ဘၣ်ဒိဆါတရူးကီၢ်န့ၣ်, India န့ၣ် ကီၢ်ဖးဒိၣ်တဘ့ၣ်ယဲသိတအိၣ်က့ဘၣ်, အိၣ် gas ဒ်အိၣ်မး တဒိၣ်တဆံး ယသးလၢလၢသွဲၣ်လးဒ်အိၣ်မး, အဃိန့ၣ်ဒီး အဝဲဘၣ်ဟံးဝဲသိအဃိန့ၣ်ဒီး တရူးကီၢ်န့ၣ် ခဲခဲန့ၣ် အဝဲန့ၣ် တရူးကီၢ်န့ၣ် အဝဲဒၣ်တရူးကီၢ်န့ၣ် အဝဲ အဟံးဝဲဒၣ်သိလၢ ဖဲအံၤ အဝဲထုးဃီၤဝဲဒၣ်သိကျိၤ ပာ်လိကျိၤအိၣ်မး တရူးကီၢ်န့ၣ်, အဝဲဒၣ် Turkestan ခီမီတရူးန့ၣ် အိၣ်လၢတရူးကီၢ်န့ၣ် အဝဲတွံၢ်ဃီၤဝဲဒၣ်ပာ်လိလၢ Iran ကီၢ်ပူၤန့ၣ် အဝဲထုးထီၣ်ဝဲသိလၢကစၢ်ကီၢ်ပူၤန့ၣ်အိၣ်မး ဟဲ ကမၤလၢကမၤန့ၢ်သုကဲ အဃိန့ၣ် တရူးကီၢ်အိၣ်လၢန့ၣ် အဝဲတွံၢ်ဃီၤဝဲဒၣ်ပာ်လိတဘိ တုၤဃီၤလၢန့ၣ်, ခီမီန့ၣ် အိၣ်လၢတရူးကီၢ် လၢ Iran ကီၢ်န့ၣ် အဝဲတွံၢ်ဃီၤဝဲပာ်လိတဘိ, သိန့ၣ်က့ၤလၢကစၢ်ကီၢ်န့ၣ်အိၣ်ယံာ်မး, အိၣ်နာ်က့န့ၣ် န့ၢ်စှၤမး လၢပာ်လိအီၤန့ၣ် န့ၢ်စှၤ, န့ၢ်စှၤနာ်က့န့ၣ် အါတက့ၢ်လၢသိန့ၣ် ပှၤဟဲလၢကဘီပူၤလီၤလၢပှၤအူတရံးဝဲဒၣ်လဲၤလဲၤလဲၤတဆီ, ဟဲဝဲဟဲဝဲဟဲဝဲလဲၤလီၤကတုၤလၢတရူးကီၢ်လံ ဟဲကတုၤလၢတရူးကီၢ်လံ, အါတက့ၢ်န့ၣ် ဟဲက့ၤဝဲဒၣ်လၢတပၤ အဃိန့ၣ် ဘၣ်ဟဲဒၣ်န့ၣ်ဖးယံာ်အဃိန့ၣ် အဘူးကတၢၢ်န့ၣ် ဟဲဝဲဒၣ်ဖဲဖဲလၢအဘူးကတၢၢ်ဝဲန့ၣ်အဃိန့ၣ် မၤဝဲဒၣ်, အဃိန့ၣ်ဒီး အမဲရကၤန့ၣ် အတၢ်ပာ်သးအိၣ်လၢကလဲၤဟံးဝဲဒၣ် Iran သိန့ၣ် တမ့ၢ်တၢ်ညီကါက့ၤဘၣ်. အမဲရကၤန့ၣ် မ့ၢ်လဲၤဟံးဝဲ Iran သိန့ၣ် ဒ်သိးဒီးလၢ အဝဲလဲၤမၤကါဝဲဒၣ်တရူးစုခီယ့ၣ်လီၤမး, အဃိန့ၣ် အကလဲၤဟံးတရံး Iran သိန့ၣ် တမ့ၢ်တၢ်ညီကါက့ၤဘၣ်. အဝဲန့ၣ်တခါ မ့ၢ်ဘျီဒုနီၤန့ၣ် အဃိန့ၣ် အမဲရကၤန့ၣ် တမ့ၢ်လၢကမၤဝဲလဲၣ်ကိၢ်ဘၣ်. ဘၣ်မနုၤလဲၣ်န့ၣ် အလဲၤဟံး Iran သိန့ၣ် အဃိလၢအသိမ့ၢ်တအိၣ်ဘၣ်န့ၣ် တရူးနာ်က့ အမုၢ်ကျိၤဝဲၤကွာ်ဘၣ်ဒိလီၤ. ဒီးတရူးမုၢ်ကျိၤဝဲၤကွာ်မ့ၢ်ဘၣ်ဒိန့ၣ် ပှၤကဘၣ်ဒိပၠးတရူးခံဒီဒူၣ်မး. အဃိန့ၣ် နကွၢ်လၢဟီၣ်ခိၣ်ဂီၤဖဲဖဲအံၤန့ၣ်မးနီၤ. အဃိန့ၣ် တၢ်ဒုးတၢ်ယၤတဘျီတခီၣ်န့ၣ် အိၣ်စၢကလၢဘီကဒၢနာ်က့န့ၣ် အဝဲဟဲဘၣ်ဘျးဒီး အဝဲဒၣ်ဟဲဘၣ်ဘျးဝဲဒၣ်ဒီး တလဲၤပှၤအိၣ်လၢအဘူးသ့ၣ်တဖၣ်မးနီၤ. အဃိန့ၣ် အဝဲဒၣ် မၤန့ၢ်သုလၢအကၠါယၤမး အဃိန့ၣ် တၢ်သံကွၢ်လၢ Russia န့ၣ် အသိဒီဒူၣ်ဒီး ဘၣ်မနုၤတရူးန့ၣ် အကီၢ်ပူၤတၢ်ဒီး Russia ကီၢ်ဒီး အတပှ့ၤသိလၢ Russia အိၣ်ဖဲလီၤ ဟဲပူၤဝဲန့ၣ် ဟဲကျဲဝဲန့ၣ် အပှ့ၤဝဲဒၣ်သရၣ်စးသိန့ၣ် ပှ့ၤဝဲယံၤနာ်က့ သိပှ့ၤဒိၣ်တကဲး, ပှ့ၤသိပှ့ၤဒိၣ်အဃိန့ၣ် အါတက့ၢ်လၢပှၤပှ့ၤသိလ့တပၤ ပှၤပှ့ၤသိလၢမ့ၢ်လ့တပၤလၢ ကပၣ်ကီၢ်န့ၣ် မ့ၢ်နနၤ ကပၣ်ကီၢ်နာ်က့န့ၣ် ကပၣ်ကီၢ်နာ်က့န့ၣ် အပှ့ၤသိလၢ Russia အိၣ်ယံၤနာ်က့ ပှ့ၤဝဲက အါတက့ၢ်ပှ့ၤသိလ့ မ့ၢ်ဝဲတၢ်လီၢ်တကွဲးအီၤဒီးသိပှ့ၤဘၣ်မး, သိပှ့ၤဘၣ်ကဲးအဃိန့ၣ် အဝဲပှ့ၤဒီးကိးညါကဲးညါန့ၣ် ဘျီဒီး အဝဲဒၣ်တၢ်အိၣ်သးလဲၤယဲန့ၣ်မး အဃိန့ၣ်ဒီး နက့ၤကွၢ်က့ၤလီၤလၢ ပယီၤကီၢ်ဒီးအိၣ်ဖဲအံၤဒီး ပယီၤကီၢ်ဖဲဖဲအံၤန့ၣ် ပှၤတနီၤလၢကလဲၤဆီတလဲပယီၤကီၢ်န့ၣ် အကဲသးတသ့ဘၣ်, အ democracy federal မ့ၢ်မ့ၢ်လဲၣ်န့ၣ် ပယီၤကီၢ်ဝဲအံၤန့ၣ် အမဲရကၤမ့ၢ်နုာ်လီၤဖဲအံၤန့ၣ် တရူးလ့တက့ၢ် တရူးတူၢ်လိာ်တသ့ဘၣ်ဝဲန့ၣ်, တရူးတူၢ်လိာ်တသ့ဘၣ်. အဃိန့ၣ် တရူးတူၢ်လိာ်တသ့ဘၣ်အဃိန့ၣ်ဒီး ကကဲတၢ်ကီတၢ်ခဲတၢ်ဒုးယၢ်ကအိၣ်လီၤ, အံၤတၢ်ဒုးယၢ်ကအိၣ်, အဒိဒ်သိး North Korea အံၤန့ၣ် အမဲရကၤကလဲၤပၢဝဲန့ၣ် လ့တက့ၢ်တရူးတူၢ်လိာ်တသ့ဘၣ် North Korea ဖဲ အဝဲန့ၣ် တၢ်ဒုးတၢ်ယၤလၢအပူၤကွံာ်န့ၣ် ကဲအသးန့ၣ် ထံၣ်ဘၣ်ဒိတဲာ်လံ. အခဲခဲနာ်က့န့ၣ် အမဲရကၤကလဲၤပၢဝဲဒၣ် Iran န့ၣ် အသိးန့ၣ် တကဲသးတသ့ဘၣ်. မ့ၢ်လဲၣ်တရူးန့ၣ် ဟံးဝဲသိလၢ Iran ကီၢ်ဖဲဖဲန့ၣ်, အဝဲန့ၣ် ခီမီန့ၣ် နမၤတၢ်တမံၤတမံၤန့ၣ် အဘၣ်ဘျးလိာ်သးမး. အယီ democracy democracy ရဲၣ်န့ၣ် ပယီၤကီၢ်န့ၣ် အကဲအသး မ့ၢ်သ့နာ်က့သ့တက့ၢ်တခီလီၤမး. အဃိန့ၣ် မ့မ့ၢ်လၢပှၤကညီထံသဘျ့ကီၢ်သဘျ့န့ၣ် အကဲအသးသ့, မ့ၢ်ဝဲလဲၣ် နမ့ၢ်ဟံးန့ၢ်ဝဲတၢ်ဖဲတကုာ်လီၤန့ၣ် အဝဲလဲၤတဘၣ်ဘျးဝဲဒီးတရူးဘၣ်န့ၣ်, တဘၣ်ဘျးဒီးတရူးဘၣ်န့ၣ် အကဲအသးသ့ဖဲန့ၣ်. ဝဲန့ၣ်ပှၤကညီကီၢ်ပတဲလၢကီၢ်သူလ့ၤမး. အဃိန့ၣ် ဒ်သိးရခၢၣ်န့ၣ် အိၣ်ဖဲဖဲလီၤ. အဝဲမ့ၢ်အဲၣ်ဒိးဟံးန့ၢ်ဝဲတၢ်လီၢ်ဖဲတက့ၢ်ဒီး အကဲအသးသ့, မ့ၢ်လဲၣ် ထံကီၢ်ရၢၢ်ကွၢ်ဖဲကပၢနာ်က့ အတဘူးဒီးတရူးဘၣ်. အဝဲပၢဆၣ်သးယိၤကီၢ်န့ၣ်, အဃိန့ၣ် ယိၤကီၢ်န့ၣ် ယိၤကီၢ်န့ၣ်အိၣ်ဝဲဖဲအံၤ, ယိၤကီၢ်န့ၣ်အိၣ်ဖဲ အိၣ်ဝဲဒၣ်ကစၢ်သးသ့, အတဘူးဒီးတရူးဘၣ်န့ၣ်. အဃိန့ၣ် ထံကီၢ်လၢအိၣ်ဘူးဒီးတရူးဒ်သိးလါအိၣ်ရဲၣ်န့ၣ် အဟူးဝဲတန့ၢ် အဃိန့ၣ် နဒုးထံဒုးကီၢ် နဂဲၤထံဂဲၤကီၢ်န့ၣ် နဘၣ်နၢ်ပၢၢ်ဝဲဒၣ် ကီၤလၤဝါတဲဝဲဒၣ် geopolitics မ့ၢ်နီၤ, ထံဂၤကီၢ်ဂၤတၢ်အိၣ်သးယံမ့ၢ် ခီမီန့ၣ်, နကလဲၤဆီတလဲထံကီၢ်တဘ့ၣ်တဘ့ၣ်န့ၣ်, အခီမီန့ၣ် ပှၤအိၣ်လၢအဃၢၤထံး ပှၤအိၣ်လၢအဃၢၤသ့ၣ်တဖၣ်န့ၣ်, ပှၤလၢအအိၣ်ဘူးဒီးသ့ၣ်တဖၣ်န့ၣ် မ့ၢ်တတူၢ်လိာ်ဘၣ်န့ၣ် အကဲအသးတညီဘၣ်မ့ၢ် တၢ်ရဲၣ်န့ၣ် ပဘၣ်နၢ် အဃိန့ၣ် ပယီၤကီၢ်န့ၣ် ပယီၤကီၢ်န့ၣ် အကကဲထီၣ် democracy န့ၣ် အကကဲထီၣ်တၢ်ပတီၢ်ထဲအံၤလီၤ. ဒ်သိးလၢအမၤတၢ်ဃုထၢမးန့ၣ် အထီၣ်န့ၣ် အမၤဒီးအကဲအသးတသ့လၢၤဘၣ်. အဃိလဲၣ် အဃိလဲၣ် တၢ်အိၣ်သးန့ၣ် မ့ၢ်တဲလဲၣ် ဖးဃံးညါမး. အဃိန့ၣ် တရူးကီၢ်အိၣ်ဖဲဖဲအံၤဒီး တရူးကီၢ်အိၣ်ဖဲဖဲအံၤ နကလဲၤဆီတလဲပယီၤကီၢ်န့ၣ် တမ့ၢ်တၢ်ဂ့ၤနီတစဲးဘၣ်. တရူးကီၢ်ဆၢဒီးပယီၤကီၢ်ဆၢန့ၣ် ဘူးတၢ်လိာ်သးန့ၣ် ကီၢ်ဆၢတဖုဘၣ်န့ၣ် တရူးကီၢ်ဆၢ ယူနၣ် လၢ တရူးကီၢ်ယူနၣ်အိၣ်ဖဲအံၤ လၢပယီၤကီၢ်အဃိန့ၣ် ပှၤကညီန့ၣ် ကီၢ်အိၣ်သ့, မ့ၢ်ကျဲးစၢးဝဲ မ့ၢ်ဃူမ့ၢ်ဖိးမး မ့ၢ်တသးကညီၤပယီၤ, မ့ၢ်ပှၤလၢအသးကညီၤပယီၤ သးလၢပယီၤကီၢ်ကလီၤအံၣ်ဒူၣ်ဒီးကီၢ်အိၣ်သ့ဘၣ်, အိၣ်ဒီးအရခၢၣ်န့ၣ်ကီၢ်အိၣ်သ့, မ့ၢ်ကွၢ်ခဲန့ၣ် ထံဧါ အဃိန့ၣ်ကီၢ်အိၣ်သ့ ပှၤကညီဖိန့ၣ် မ့ၢ်ကျဲးစၢးဝဲမ့ၢ်လီၢ်ကီၢ်ဝဲမး, နာ်က့မ့ၢ်လီၢ်ကီၢ်တနီၤတလီၢ်ကီၢ်ဝဲနီၤဒီးကီၢ်အိၣ်ညီဘၣ်. အကီၢ်လၢပစံးလၢပှၤတူၢ်လိာ်မး ပှၤတူၢ်လိာ်န့ၢ်န့ၣ်, မ့ၢ်လၢအဝဲတဘၣ်ဝဲဒၣ်လၢ ပှၤကညီတၢ်လီၢ်န့ၣ် တဘၣ်ဝဲဒၣ်လၢ အတအိၣ်ဘူးဝဲဒၣ်လၢထံကီၢ်လၢအခိၣ်ဃၢၤဒူၣ်န့ၣ်, ထံကီၢ်လၢအဒိၣ်စိဒိၣ်ကမီၤဘၣ်မး. အဃိန့ၣ် မ့ၢ်အိၣ်ဘူးလၢထံကီၢ်ဒိၣ်စိဒိၣ်ကမီၤဘၣ် ထံရၢန့ၣ်ဟူးန့ၢ်ဘၣ်. အသိးပယီၤကီၢ်န့ၣ် တၢ်အိၣ်မူတစိၤညါန့ၣ် ပယီၤန့ၣ် ကဘၣ်အိၣ်ကါလီၤ အလီၤဆီတအိၣ်ဘၣ်. အ့ၣ်လိာ်သးဘျီဘျီ မုာ်လိာ်သးဘျီဘျီ တၢ်လဲၤထီၣ်ထီတအိၣ်ဘၣ်. အဃိန့ၣ်ဒီး ဘၣ်ဃးလၢက့ၤကဒါလၢအမဲရကၤဒီး Iran တၢ်ဒုးန့ၣ် အမဲရကၤန့ၣ်ကမၤဝဲဒၣ်ဒီး ခဲခဲအမဲရကၤမၤအဃိန့ၣ်ဒီး ခီဖျိလၢ Iran ပံးဝဲဒၣ်သိဖဲအဃိန့ၣ်ဒီး သိကျိၤဖဲအဃိဒီး ခဲခဲန့ၣ် သိသ့ၣ်တဖၣ်န့ၣ် တၢ်ဂ့ၢ်ကီဖၢထီၣ်ဒီဒူၣ် အမဲရကၤန့ၣ် သိပှ့ၤထီၣ်ရၣ်အံၤလီၤ. အမဲရကၤသိပှ့ၤထီၣ်ထံဂၤကီၢ်ဂၤဒီး သိပှ့ၤထီၣ်လီၤ. နမ့ၢ်ကွၢ်လၢ Facebook ပာ်လီၤဝဲကီၢ်တဘ့ၣ်တဘ့ၣ်န့ၣ် အသိန့ၣ် ယိၤကီၢ်မးန့ၣ် အတၢ်ကတူၢ်ခံလါလီၤ. အဝဲန့ၣ် တူၢ်ကတူၢ်ခံလါလီၤအဃိန့ၣ် ပှၤလၢမ့ၢ်န့ၢ်တၢ် ပှၤလၢမ့ၢ်န့ၢ်ဝဲတၢ်ပျဲ ပှၤလၢမ့ၢ်န့ၢ် ပှၤလၢအပှ့ၤသိဆါသိဘၣ်န့ၣ် ကဘၣ်န့ၢ်တၢ်ပျဲလၢ Iran အိၣ်မး, အကဘီကလ့လိၤန့ၣ်, မ့ၢ်တန့ၢ်တၢ်ပျဲလၢ Iran ဘၣ်ဒီး မ့ၢ်တတဲသကိးဒီး Iran ဘၣ်န့ၣ် အခီမီန့ၣ် အသိဝဲတန့ၢ်ဘၣ် ဝဲပံးဝဲဖဲ, အဃိန့ၣ်မ့ၢ်ကွၢ်တၢ်ကစီၣ်န့ၣ် Iran တဲဝဲဒၣ် ဘၣ်ဃးလၢအံၣ်စရ့လးဒီးအမဲရကၤမ့ၢ်အိၣ်လၢသုထံသုကီၢ်န့ၣ် သုကဘၣ်နီၤဟးဒၣ်ဝံၤ, သုကဘၣ်နီၤဟးဒၣ်ဝဲဒၣ် benzene န့ၣ် မနုၤလဲၣ် ဒီဒူၣ်မး, အဃိန့ၣ်ဒီးပှၤန့ၣ် ပှၤကနီၤဟးဒၣ်တညီယံၤဘၣ်, တနီၤဟးဒၣ်ဘၣ်ဘျီဒီး တန့ၢ်ဘၣ်သိယံၤဘၣ်, အဃိန့ၣ်ခဲခဲအီၤဒုဒီး အမဲရကၤအီၤဒုန့ၣ် အဝဲဒၣ် လၢအပူၤကွံာ်န့ၣ် အမဲရကၤန့ၣ် ဟ့ၣ်ဝဲ အဝဲ ဆီၣ်သနံးဝဲတရူးလၢ ဟဲ Russia လၢအတဘၣ်ဆါသိဘၣ်မး, ခဲခဲအီၤဒု အမဲရကၤ ပျဲဝဲဒၣ် အမဲရကၤန့ၣ် ပျဲဝဲဒၣ် Russia လၢ အကဆါသိလံမး, အဃိန့ၣ်ဒီး သိဒုဒီး ပှၤကပှ့ၤဝဲလၢ Russia အိၣ်ဒီဒူၣ်ညါခဲခဲဒု ဒီးခဲခဲအံၤန့ၣ် မ့ၢ်တဲလဲၣ် တၢ်အိၣ်သးတၢ်ဒုးတၢ်ယၤဒုး အမဲရကၤဒုးမၤဖဲလဲၣ်မၤန့ၣ်အဂ့ၤသ့ၣ်ဂ့ၤဒုး လၢပှၤကပာ်ပျံၤအီၤဒုး ပှၤပျံၤအီၤ ဘၣ်ဆၣ်သနာ်က့ဒုးတၢ် ခဲခဲအီၤဒုး မ့ၢ်ကွၢ်လၢဟီၣ်ခိၣ်ချၢဒီဘ့ၣ်န့ၣ် တၢ်မုၢ်ကျိၤဝဲၤကွာ်န့ၣ် အဝဲဘျးသးဒ်သိးပျံၤထးန့ၣ်, နမ့ၢ်ဒီၣ်တဲာ်တကုာ်လီၤသီၣ်တဲာ်လၢညါတကုာ်ဘံဘူၣ်စၢၤသၢအဃိန့ၣ်လီၤ. အကလဲၤတၢ်ညါလီၤ အိၣ်ဒၣ်လၢကွၢ်လိာ်သးတမုာ်ဘၣ်ဒီး မၤသံမၤဝီလိာ်သးလီၤမး, တမ့ၢ်လၢတၢ်လီၤတိၢ်လီၤဆီအိၣ်ဘၣ်. ခဲတနံၤညါဒုးတဲပၠးသုတၢ်လီၤတိၢ်လီၤဆီလၢအဂၤဒုးတအိၣ်ဒိၣ်ဒိၣ်ဘၣ်. အိၣ်ဒၣ်တၢ်လၢ ပယီၤနကွၢ်လၢ Irrawaddy အီၤဒုးန့ၣ် ပယီၤန့ၣ် အိၣ်လၢလီၢ်ခံန့ၣ် ပှၤလၢအိၣ်လီၢ်ခံန့ၣ် တရူးဒီး Russia ဒုးလီၤတံၢ်လီၤမး. ခီမီန့ၣ် တရူးဒီး Russia န့ၣ် တရူးတဒူၣ် Russia တဒူၣ်န့ၣ် မ့ၢ်အိၣ်လၢလီၢ်ခံန့ၣ် နမူသ့န့ၣ်အီၣ်သ့လံမး. တၢ်ကီတၢ်ခဲတအိၣ်ဘၣ် Europe ဒီးအမဲရကၤမ့ၢ်တအိၣ်လၢတအိၣ်နၤဘၣ်န့ၣ် တမ့ၢ်တၢ်ဂ့ၢ်ကီမး. အဃိန့ၣ် စးထီၣ်လၢကီၢ်ဘံအီၤန့ၣ် အမၤန့ၢ်တၢ်သဘျ့ဝံၤလီၢ်ခံန့ၣ် Russia ဒီးတရူးန့ၣ် အဝဲဒၣ် မၤန့ၢ်ဝဲဒၣ် Russia ဒီးတရူးလီၢ်ခံထီဘိလီၤမး. အဝဲဒၣ်အဃိန့ၣ်ဒီး ကွၢ်လၢတၢ်ကွဲးဖီခိၣ်ဒီး ဒိၣ်ထီၣ်ဝဲတၢ်ရ့လိာ်သ့ၣ်တဖၣ် ထံဆံပ့ၤ ဒီးမ့ၢ်အလဲၤထံၣ်လိာ်သး အဝဲန့ၣ်လၢပူၤကွံာ်မးနီၤ. အဃိန့ၣ် တၢ်လၢဟီၣ်ခိၣ်ချၢန့ၣ် နထံကီၢ်ဒိၣ်ဂ့ၤဆံးဂ့ၤန့ၣ် ကဘၣ်အိၣ်ဆၢထၢၣ်လၢပှၤတဂၤဂၤအိၣ်လီၤမး. ဟီၣ်ခိၣ်ချၢန့ၣ် အိၣ်ဒၣ်ခံဒူၣ်လီၤ. အိၣ်ဒၣ်ပှၤကီၤလၤဝါတဒူၣ်ဒီးပှၤ တပတဲလဲၣ် အိၣ်ဒၣ်လၢ Europe ဒီးအမဲရကၤန့ၣ် အိၣ်တဖှဲး Russia ဒီးတရူးန့ၣ် အိၣ်တဖှဲးမး. အဃိန့ၣ်ဒီး ပှၤသ့ၣ်တဖၣ်န့ၣ် မ့ၢ်ထံအိၣ်မ့ၢ်ကီၢ်မ့ၢ်အိၣ်န့ၣ် နကဘၣ်ယီၢ်တံၢ်ဂၤ နကဘၣ်အိၣ်လၢသုအိၣ်တပၤခီခီန့ၣ်မး ဘၣ်ဆၢတဲာ်မးနီၤ. နမ့ၢ်တအိၣ်လၢသုသ့ၣ်ဘၣ်ဒီး နကီၢ်ဒီးတညီဘၣ်မး ပှၤမ့ၢ်မၤနၤဒီး အဃိန့ၣ် ဒ်သိးလၢပယီၤကီၢ်န့ၣ် အဝဲဒီးဘူးဒီးတရူးဒီး အဃိန့ၣ် အဝဲဘၣ်ဟံးဝဲခီၣ်တဃာ်လၢတရူးလီၤန့ၣ် အဃိန့ၣ် တပယီၤမၤန့ၣ်ဘၣ်လီၤမး. တရူးအိၣ်ဖဲအံၤဒီး နကီၢ်အိၣ်ဖဲအံၤဒီးအဃိန့ၣ် အဝဲဘၣ်ဟံးဝဲခီၣ်တဃာ်လၢတရူးအိၣ်လီၤ. အဒိလၢပှၤကညီန့ၣ် မ့ၢ်မၤထံသဘျ့ကီၢ်သဘျ့အီၤဒ်န့ၣ် ပှၤကညီန့ၣ် အတၢ်ဘူၣ်ဂ့ၤမး အဒိထံကီၢ်မ့ၢ်အိၣ်ဖဲတက့ၢ်ဖိန့ၣ် အဝဲန့ၣ် နဟံးခီၣ်တဃာ်လၢ India အိၣ်သ့, နဟံးခီၣ်တဃာ်လၢတရူးအိၣ်သ့, နဟံးခီၣ်တဃာ်လၢကီၢ်မုၢ်နုာ်သ့, ဘၣ်မနုၤဃိလဲၣ်န့ၣ် အဝဲဒၣ်အတဘူးဒီးပှၤနီတဂၤဘၣ်န့ၣ်, အတဘူးဒီး India ယဲၢ်ဘၣ်, အတဘူးဒီး China ယဲၢ်ဘၣ်အဃိန့ၣ် နဟံးခီၣ်တဃာ်သ့တဘျုးခါညါမး, ခီမီန့ၣ် အဝဲယသးယိၤကီၢ်န့ၣ် ယိၤကီၢ်န့ၣ် အတဘူးဒီးတရူးယဲၢ်ဘၣ်, ယိၤကီၢ်န့ၣ်အိၣ်ဖဲ အတဘူးဒီးတရူးဘၣ်အဃိန့ၣ် အဝဲဟံးခီၣ်တဃာ်ဝးဝးလီၤ. ကွၢ်လၢကနၣ်မ့ၢ်လိၤလံန့ၣ် မၤလံန့ၣ် လိၤလံန့ၣ် မၤလံန့ၣ်, ကီၢ်သူလ့ၤတၢ်အိၣ်သးန့ၣ် ကလဲၤယသးတဒ်သိးဒီး ယိၤကီၢ်ဒၣ်မး ကီၢ်သူလ့ၤတၢ်န့ၣ်, အဃိန့ၣ် တနံၤညါဒီးလီၤတိၢ်လီၤဆီဒိၣ် အိၣ်ဒၣ်ဟ့ၣ်ခီနီၤသုတစဲးတမှဲး အိၣ်ဒၣ်တဲပၠးသုန့ၣ် တၢ်လီၤမးနီၤ, အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ ပှၤဒိကနၣ်ဖိကိးဂၤဒဲး.